ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်ချၢတဖျၢၣ်အံၤ အဖီခိၣ်ခဲလၢာ်ခဲဆ့, လၢမုၢ်ထီၣ်မုၢ်နုာ် ကလံၤထံးကလံၤစိး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်တမ့ၢ်လၢတၢ်ကစီၣ်ဘၣ် အိၣ်ဝဲဒၣ်ဒီးတၢ်ဂ့ၢ်ဖိတခါလၢ ပသ့ၣ်ညါဘၣ်တ့ၢ်အီၤလံ, တယံာ်ဘၣ်ဒီးလါ August ကဟဲတုၤဃီၤန့ၣ်လီၤ. ဒီးတုၤလၢလါ August မ့ၢ်တုၤဃီၤန့ၣ်ဒီး ပှၤလၢပသ့ၣ်နီၣ်ဘၣ်အဆိကတၢၢ်န့ၣ်ဒီး မ့ၢ်ဒၣ်ဘၣ်အိၣ်ကံဒီးတံၤသကိးသုးခိၣ်စဲက့သ့ၣ်တဖၣ်, မ့ၢ်မုၢ်တနံၤလၢဘၣ်တၢ်ပာ်ပနီၣ်က့ၤအီၤလၢပဝဲပှၤကီၢ်သူလ့ၤဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီး တဘျီခါလၢယ channel ပူၤဒီးလၢကီၢ်သူလ့ၤ Direction အ channel ပူၤ ပအိၣ်ဒီးပတံၤသရၣ်လၢကီၢ်သူလ့ၤပူၤ မုၢ်တြီၢ် ကီၢ်မုၢ်တြီၢ်လူၢ်သီ အဝဲဒၣ် သးဝံၣ်တ့ၢ်လံတၢ်တဘျီလံ, ဒီးခဲခဲအံၤ အဝဲဒၣ် အဝဲဒၣ်ကွဲးတၢ်သးဝံၣ်ရၤမး, တၢ်သးဝံၣ်ဟီန့ၣ် ခီဖျိလၢတသးဝံၣ်ဘၣ်ဒီးတရၤလီၤဘၣ်အဃိန့ၣ်ဒီး ဒ်သိး ခီပညီတၢ်သးဝံၣ်တအိၣ်ဘၣ်န့ၣ် တၢ်သးဝံၣ်နကွဲးအီၤ နကွဲးဒီဒူၣ် နတရၤလီၤဘၣ်န့ၣ် ဒ်သိးလၢတၢ်သးဝံၣ် နတကွဲးတၢ်သးဝံၣ်နီတယုၢ်ဘၣ်, နတသးဝံၣ်တၢ်သးဝံၣ်နီတယုၢ်ဘၣ်လီၤ. အဃိဒီးခဲအံၤဟီန့ၣ်ဒီးအဝဲ ခီဖျိလၢ August ကတုၤဃီၤလီၤအဃိန့ၣ်ဒီး အဝဲမ့ၢ်တ့ၢ်သးပှၢ်တဂၤ, ပတံၤတဂၤ, တနီၤနီၤအလံၤကိးလၢဖုတဂၤ, ဒီးပၢ်တဂၤ, အဝဲ သးအိၣ်ဆၢဂ့ၤဆၢဝါဝဲသုးမုၢ်သံၣ်ဘိခိၣ်နၢ် သရၣ်သမါပှၤလုၢ်ဒိၣ်ပှ့ၤဒိၣ် လၢလုၢ်ထီၣ်တ့ၢ်လံအသးသမူသ့ၣ်တဖၣ်, ဒီးပဝဲလၢအိၣ်မူတ့ၢ်ဒံးသ့ၣ်တဖၣ် ပကြၢးမၤဝံၤမၤတဲာ်တၢ်ဒ်လဲၣ်, ဒီးပသ့ၣ်ညါတ့ၢ်အသိးနီၤ လါ August 12 သီ န့ၣ်ဒီး ပှၤလၢပသ့ၣ်နီၣ်ဘၣ်ဒိၣ်ကတၢၢ်မ့ၢ်ပကီၢ်ခိၣ်ဘၣ်အိၣ်ယံၤဒီး ပသုးခိၣ်ကျၢၢ်စဲက့ဒီးတံၤသကိးဖိသ့ၣ်တဖၣ်, ဒီးမ့ၢ်မုၢ်နံၤတနံၤလၢဘၣ်တၢ်ပာ်ပနီၣ်က့ၤအီၤလၢပဝဲပှၤကီၢ်သူလ့ၤဖိသ့ၣ်တဖၣ်အဂီၢ်န့ၣ်လီၤ. အဃိဒီးအဝဲ ပတံၤသရၣ်ဝဲကွဲးဒၣ်တၢ်သးဝံၣ်ဒီးဘၣ်ဃးဒီးမၤထူရၤတၢ်သးဝံၣ်န့ၣ်လီၤ. အဃိဒီးသးအိၣ်ဆၢဂ့ၤဆၢဝါဘၣ်က့ၤဝဲဒၣ် ခိၣ်နၢ်ပှၤလုၢ်ဒိၣ်ပှ့ၤဒိၣ် ပှၤလၢအဘၣ်ကဲထီၣ်က့ၤမုၣ်ကမဲဖိဃဲမ့ၢ်ဂ့ၤ, ပှၤလၢအကိးဂၤဒဲးလၢဟ့ၣ်လီၤသးလၢမၤထူရၤသ့ၣ်တဖၣ်န့ၣ်ဒီး အဝဲ ပတံၤသရၣ်ကွဲးတၢ်သးဝံၣ်တယုၢ်, အဃိဒီးအဲၣ်ဒိးဝဲဒၣ်လၢ ဒုးနၢ်ဟူက့ၤမိၢ်ပၢ်ခိၣ်နၢ်သရၣ်သမါဖိလံၤသ့ၣ်တဖၣ်, တၢ်သးဝံၣ်ဒ့ဒၣ်အီၤလၢ ဒ့ဝဲဒၣ်လၢဟီၣ်လိၣ်ယိယိဖိ ဂံၢ်ထါယိယိဖိ, ပသးဝံၣ်ဒၣ်လၢတၢ်ချၢယိယိဖိ original ခီပညီတၢ်သးဝံၣ်န့ၣ်လီၤ. ဒီး တချုးဒံးလၢပလဲၤဒံးလၢတၢ်သးဝံၣ် တၢ်ဒိကနၣ်သကိးတၢ်သးဝံၣ်န့ၣ်န့ၣ် ဒ်သုသ့ၣ်ညါတ့ၢ်လီၤ. ပသးအိၣ်ဒီးတူၢ်လိာ်မုာ် ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီကဒီးတဘျီအံၤန့ၣ်လီၤ. ပကခိးကနၣ်ကွၢ်သကိးတၢ်သးဝံၣ်န့ၣ်တက့ၢ်. တၢ်ဘျုး. အဆိကတၢၢ်န့ၣ် ယစံးဘျုးက့ၤကစၢ်ယွၤ လၢအပာ်မူဒံးယၤ, တၢ်ဂံၢ်တၢ်ဘါမ့ၢ်တလၢပှဲၤနာ်က့ဒီး ကတဲာ်ကတီၤဒံးတၢ်ဆိၣ်ဂ့ၤကျဲလၢယအိၣ်မူဘၣ်ဒ်လၢဖိမုၣ်ဖိခွါတဖၣ်အကျါလီၤ. လါအီကူးကတုၤဃီၤလီၤ. လါအီကူးတၢ်သးဝံၣ်ယတကွဲးဘူးနီတဘျီဘၣ်. နာ်က့ဒီး တနံၤညါအံၤန့ၣ် ယသးထိၣ်ထိၣ်ကယၤလၢယကကွဲးဝဲဒၣ် လါအီကူးတၢ်သးဝံၣ်ဖိ, နာ်က့ဒီး အဖျၢၣ်ဒီးအယုၢ်ကွံာ်ယဲ မ့တမုာ်နာ်က့ဒီး ပကနၣ်စၢ်ကွၢ်သကိးမး, ဒီးတချုးလၢယသးဝံၣ်ဒံးတၢ်န့ၣ် ယကနၣ်လၢ ပှၤတဲလီၤတၢ်ကစီၣ် တၢ်ဂ့ၢ်တၢ်ကျိၤတဂၤဘၣ်တဂၤတခါဘၣ်တခါန့ၣ်, ဘၣ်ဃးလၢ အဝဲန့ၣ် ဗိုလ်ချုပ်အောင်ဆန်း အတၢ်ကတိၤလၢ အပာ်လီၤဝဲဒၣ်လၢကလုာ်ဒူၣ်ဖိအဖီခိၣ်တဖၣ်, ဒီးလီၤဆီဒၣ်တၢ်လၢပဝဲကညီဖိအဖီခိၣ်န့ၣ် ယတနၢ်ဟူပှၤတဲနီတဘျီဘၣ်. ဒီးယကတဲလၢပယီၤကျိာ်ဒ်ဒီး အဝဲတဲဝဲလီၤ ကွဲးဝဲလီၤ, လၢပှၤကညီကျိာ်ဒီး ယတဲအီၤ တခီပညီဘၣ်တလၢာ်ဘၣ်. တၢတထံၣ်န့ၣ် အဝဲတဲဒၣ် ကရင်ပြည် လုံးဝမပေးရ, ခံထံၣ်တထံၣ်န့ၣ်တဲဒၣ် ကရင်တွေ နိုင်ငံရေးနားမလည်အောင် အတိုက်အခံများများလုပ်, သၢထံၣ်တထံၣ်န့ၣ်တဲဒၣ် ကရင်မှာလည်း အဆိပ်သားကောင်မချန်, လွံၢ်ထံၣ်တဲဒၣ် ဒီပြည်မှာ ကရင်တွေ မရှိစေရ. အဃိန့ၣ် ယဆိကမိၣ်တၢ်ကတိၤခါအံၤန့ၣ် မ့ၢ်တၢ်ကတိၤလၢ လီၤသအုးသပှီၤလၢပဝဲဒၣ်ပှၤကညီဖိသ့ၣ်တဖၣ်အဂီၢ် သပှၢ်ကတၢၢ်လီၤ. အဃိန့ၣ်န့ၣ် တလါညါအံၤန့ၣ် ဒ်အမ့ၢ်ဝဲဒၣ် လါအီကူးအလါအသိးန့ၣ် ယကွဲးဝဲတၢ်သးဝံၣ်ဖိတယုၢ်လၢအခိၣ်တီန့ၣ် ယကွဲးလီၤဒၣ် တၢ်သွံၣ်အမူခိၣ်ထံးဖဲအီကူး 12 သီမး. အဃိန့ၣ်ခဲအံၤဒီးယကသးဝံၣ်အီၤလီၤ. ပကနၣ်သကိးမ့ၢ်နီၤ. ဒီးပှၤလၢကဒ်န့ၣ်တၢ်န့ၣ်မ့ၢ်ဒၣ်ပဖိဒိၣ်ခွါ သရၣ် James လီၤ. ယဲဒုးယဒ့တၢ် ယစုတဂၢၢ်လၢၤဘၣ်. အဃိန့ၣ် ယစံးဘျုးဘၣ်အီၤလၢယမၢအီၤဒီးအဝဲ မၤစၢၤယၤလၢတၢ်သူၣ်အိၣ်သးအိၣ်ပူၤလီၤ. မ်ခဲအံၤ ယကသးဝံၣ်တၢ်လီၤ. ပကနၣ်သကိး. ဖဲလါအီကူး တဆံခံသီ မုၢ်တဂီၤန့ၣ် သုသ့ၣ်နီၣ်ထီၣ်ယၤ လၢကီၢ်ခိၣ်စီၤဘးအူကၠံ လၢအပှၤကလုာ်အဂီၢ် ဒုးကိးဆၢက့ၤဒီးကျိၣ်ဒူတဖၣ် ပှၤဒူပှၤဃိအသံၣ် ကလုၢ်အီၤလုၢ်ထီၣ်လံ ကီၢ်ခိၣ်သးဘိဧၢ, နပာ်တ့ၢ်နတၢ်ကတိၤတဖၣ် လၢပှၤကလုာ်ခိၣ်နၢ် တမူထွဲမၤထွဲဝဲဘၣ်. ဃုအဘျုးဒၣ်ဝဲဒီး မၤအီၣ်မၤအီၣ်ဒီးဒုၣ်ဒါ ဆူနစံယံၤမးလဲၣ် ကဒိးန့ၢ်က့ၤကီၢ်သူလ့ၤ လါအီကူးအမုၢ်ခိၣ်ထံ လီၤဆီဝဲထဲတၢ်သံ သွံၣ်စီဆှံကတိၤတၢ် လၢထံကီၢ်တၢ်သဘျ့ဧိၤ ကီၢ်ခိၣ်သးဘိဒီး သိဒူခဲလၢာ်သ့ၣ်သုဧၢ, လၢနီၣ်တယၢဖီလာ် ဆူလီၢ်ခိၣ်ပယူးယီၣ်နၤ. ကီၢ်ခိၣ်သးဘိဧၢ, ပာ်တ့ၢ်နတၢ်ကတိၤတဖၣ် နပှၤကလုာ်ခိၣ်နၢ် တမူထွဲမၤထွဲဝဲဘၣ်. ဃုအဘျုးဒၣ်ဝဲဒီး မၤအီၣ်မၤအီဒီးဒုၣ်ဒါ ဆူညါဆံယံာ်မးလဲၣ် ကဒိးန့ၢ်က့ၤကီၢ်သူလ့ၤ ကီၢ်သူလ့ၤခိၣ်နၢ် လၢပထံပကီၢ်ခဲအံၤတဖၣ် လွံၢ်ဆံယဲၢ်နံၣ်န့ၣ် တယံၤလၢသုဂီၢ်ဒံးဧါ. နပှၤကလုာ်စၢၤ ထံၣ်ဘၣ်က့ၤဒံးကီၢ်သူလ့ၤ ပဃူပမၢလၢပှဲၤ နပှၤကလုာ်တၢ်မံမီၢ် လါအီကူးအမုၢ်ခိၣ်ထံ လီၤဆီဝဲထဲတၢ်သံ သွံၣ်စီဆှံကတိၤတၢ် လၢထံကီၢ်တၢ်သဘျ့ဧိၤ ကီၢ်ခိၣ်သးဘိဒီး သိဒူခဲလၢာ်သ့ၣ်သုဧၢ, လၢနီၣ်တယၢဖီလာ် ဆူလီၢ်ခိၣ်ပယူးယီၣ်နၤ လါအီကူးအမုၢ်ခိၣ်ထံ လီၤဆီဝဲထဲတၢ်သံ သွံၣ်စီဆှံကတိၤတၢ် လၢထံကီၢ်တၢ်သဘျ့ဧိၤ ကီၢ်ခိၣ်သးဘိဒီး သိဒူခဲလၢာ်သ့ၣ်သုဧၢ, လၢနီၣ်တယၢဖီလာ် ဆူလီၢ်ခိၣ်ပယူးယီၣ်နၤ. လၢဖိပယူၤယိနၤ စံးဘျုးက့ၤကစၢ်ယွၤအဘျုးဖးဒိၣ်ဖးဒိၣ်လီၤ. တဘျီဃီစံးဘျုးက့ၤစ့ၢ်ကီးပှၤကဒိကနၣ်တၢ်ဖိကိးဒံကိးနီၢ်ဒဲးလီၤ. ယဃ့ကညးလၢသုကဟ့ၣ်ဂံၢ်ဘါစ့ၢ်ကီးစီၤဖိဒိၣ်ခွါ ရၢရှါနံ YouTube လၢပာ်လီၤဝဲ, မ်သုကဟ့ၣ်ဂံၢ်ဘါဘၣ်, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်နီၤ တၢ်ဘျုးဒိၣ်မး.